လဲၤအိၣ်ဖှိၣ်လီၤ. ဂီၤလၢအဂ့ၤဖံ, အီၣ်မ့ၤဝံၤယၤ, ဖံညါညါအီၣ် ဝံၤ, ပဃုဒီး ပမံၤတဘၣ်ဒီးထၢၣ်ခံဘျီၣ်တဘျီၣ်. ပှၤအိၣ်ဖှိၣ်ပှၤသီၣ်ဆ့ကၤလီၤ, ပှၤယံၤတသီၣ်ဆ့ကၤယၤ. လၢန့ၣ်န့ၣ် ပာ်လိလၢ ပှၤပိာ်မုၣ်ကအဲၣ်အီၤ ပှၤဖုယလၢကီး. လၢန့ၣ်ယကဲ, ပၢ်ယံၤ, ထံနီၤဘျဲၣ်လဲၤဟံးတၢ်ဖိ, အိၣ်လီၤဖဲန့ၣ်မးန့ၣ် တၢ်ညါ. ချံ, ချံတံၢ်, ချံတံၢ်အၢ ချံ, လၢန့ၣ်ထံနီၤဘျဲၣ်အိၣ်လီၤန့ၣ်. ဟဲသရၣ်မုၣ်, မုၢ်ဂၤတရ့နကနၣ်မုာ်မး. ယလဲၤအီၣ်, ဖုယီၤလဲၤဆဲးလီၤမံၤ, ဆဲးလီၤမံၤ, ယဆဲးလီၤဝံၤလံ, ဘၣ်ဆဲးန့ၣ်နၤ, နမံၤလၢမၤပၢ်မ့ၢ်ဧါ, မၤမ့ၢ်လီၤနီၤ, ဖုယီၤမံၤလၢမၤမ့ၢ်. ဆဲးလီၤမံၤ, ဘၣ်လီၤ. ယဆဲးလီၤနမံၤဝံၤလံမၤမ့ၢ်. ဟဲဒံးဘၣ်အီၣ်မ့ၤ. တနံၤညါအံၤ တၢ်အိၣ်ဖှိၣ် နံၣ်ကတၢၢ်တၢ်အိၣ်ဖှိၣ် ပကထံၣ်ဘၣ်လၢ ပသရၣ်ဒိၣ်ပီးလါဆ့ၣ်နီၤ နံၣ်ကတၢၢ်တၢ်အိၣ်ဖှိၣ် ပစးထီၣ်လီၤ. 12 နၣ်ရံၣ်ကဘၣ်, နဲၣ်ရွဲၣ်သ့ၣ်တဖၣ်ကွဲးလီၤလံလံ, အိၣ်ဖှိၣ်န့ၣ် ပသရၣ်ဒိၣ်. ယဟဲအိၣ်ဖှိၣ်နီၤ, နမၤဘၣ်ကၠီဆ့ကၤယၤ, ကၠီယၤ, ကဲ, ဒီးပစီလံ, ဆ့ၣ်နီၤလၢဖုယီၢ်ဃၢၤကဲး, ပှၤဖုယီၢ်မုၣ်ကနီၤအဲၣ် လဲၤသုးကဲ, သုးကဲ, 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 နထၢၣ်. ဖုဖုပယိၤသးလၢတၢ်ဂ့ၢ်တဂၤတဘၣ်, ဟဲထံၣ်ဃီ. သရၣ်ဒိၣ်တဲထီၣ်ဒၣ်ဝဲဖု, ပတဲပာ်လံဒီး, နီၢ် ကိးတကးလံ, ဟဲထံၣ်ဃီ, ပနိၣ်ထုးပယိၤသးလၢတၢ်ဂ့ၢ်အဂုၤအဂၤလၢၤဘၣ်. တလိၣ်သီလၢၤဘၣ်သ့ၣ်, ဖိဒံဖိသၣ်န့ၣ် ပကအိၣ်ဖှိၣ် ကိးတကးန့ၣ် ဟးထီၣ်မ့ၢ်လိာ်ကွဲဒီး လဲၤလိာ်ကွဲတၢ်ချၢန့ၣ်နီၤ, ဖိဒံဖိသၣ်န့ၣ် ကဘၣ်လိာ်ကွဲဖဲတၢ်ကိးပူၤတဂ့ၤနီၤ, မ့ၢ်ဝဲဒၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ်လီၤ. တမံၤကတဲာ် တပှ့ၤကတဲာ်လီၤ. ပှၤစံၣ်ပှၤလဲၤလူၢ်ပှၤစံၣ်, နၤစံၣ်မနုၤ, ပှၤဟဲဆ့ၣ်နီၤလၢယမဲာ်ညါဂီၢ် ဆိကမိၣ်ယခွဲးယဆိဂီၢ်တသ့ဘၣ်, ယတခွဲးဘၣ်, မ့ၢ်ကွၢ်နဆ့ကၤဒီး အနွံအနွါသ့ၣ်နၤအိၣ်လၢကူလၢကၠီ. ပှၤစဲးဖိလံနၤ, ဘၣ်နဆ့ကၤယီၢ်ဒ်သိးဒီးပိာ်မုၣ်ဝဲခိၣ်န့ၣ်, ပှၤစဲးဖိတဂၤ, အဆ့ၣ်နီၤလၢအံၤဒီး, ဟးထီၣ်တၢ်ခဲ, နဲလဲၤဆ့ၣ်နီၤလၢန့ၣ် ကဲလီၤမံၤလံ, ကဲလီၤမံၤလံ, မၤလၢ မၤတဂ့ၤ, ကွဲးလီၤမံၤမ့ၢ်တဘၣ် ကွဲးလီၤထီၣ်ကလဲာ်ဘၣ်ဒီး ဖုထီၣ်ကလဲာ်, ဖုထီၣ်ကလဲာ်, ထီၣ်ကလဲာ်အိၣ်လံ ထီၣ်ကလဲာ်, မၤထွဲ, ဖုထီၣ်ကလဲာ်အိၣ်လံ ဖုထီၣ်ကလဲာ်, ထီၣ်ကလဲာ် ထီၣ်ကလဲာ်, ထီၣ်ကလဲာ်အိၣ်လံ ထီၣ်ကလဲာ်, ထီၣ်ကလဲာ်, အိၣ်လၢတၢ်မဲာ်ညါန့ၣ် နမ့ၢ်အိၣ်ဒီးရၣ်ဒိၣ်ဘၣ်နီတမံၤ, Hello. အိၣ်ဖှိၣ်လီၤ, မၤပျၢ်, သုတၢ်အိၣ်တဲအဆံးဆံးလဲၤလဲၤဒီးမၤနီၤဒီးပျိ, မၤပျၢ်ဒီးပျိ, လဲၤလဲၤအီသံဒီးလံ, ဖုယီၤ အိၣ်ဖှိၣ်လီၤ. အကးထီၣ်တၢ်အိၣ်ဖှိၣ် ဖုယီၤဒီးလဲၤလီၤ, လဲၤအိၣ်ဒီးလၢတၢ်ချၢန့ၣ်, လၢတၢ် ဒိပှၢ်ပှၤယွ့ထီၣ်နၤလံဧါ, ဝဲအံၤတၢ်သွၣ်ခိၣ် တမံတံၤခိၣ်ကျၢၢ်လၢ တၢ်သံကၠိၣ်အစ့လီၤ တၢ်အံၤအစ့ထူၣ်, ပှၤမ့ၢ်ခူၣ်တၢ်ပူၤဝဲဒီးဘၣ်ဒီးအီၤလီၤ, တၢ်အိၣ်ဖှိၣ်ပူၤကဲလၢတၢ်အိၣ်ဖှိၣ် ဘှီနစရီဒံး တၢ်သံထူၣ်, လဲၤဟ့ၣ်လီၤရၣ်ဒိၣ်ဧါ.